ဂီၤလၢအဂ့ၤကိးဂၤဒဲး, KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ် 26 ဝီတဝီ ဒံၣ်ဆဲးဆၢမုၢ်ဂီၤ ပအိၣ်ဒီးတၢ်ပြၢတၢ်ဂီၤတၢ်ရဲၣ်တၢ်ကျဲၤတခါန့ၣ်လီၤ. တၢ်ပြၢဘျီဝဲအံၤအခိၣ်တီန့ၣ်မ့ၢ်ဝဲ ကညီလုၢ်လၢ်ထူသနူတၢ်ဆဲးတၢ်လၤဒီးတၢ်အိၣ်မူအိၣ်ဂဲၤတၢ်ပြၢန့ၣ်လီၤ. တၢ်ပြၢအတၢ်ပညိၣ်ခီန့ၣ်မ့ၢ်ဝဲ တၢ်ဂီၤအံၤ ကဘၣ်ပာ်ဖျါထီၣ်ဝဲဒၣ်ကညီလုၢ်လၢ်ထူသနူ အတၢ်ဆဲးတၢ်လၤတၢ်အိၣ်မူအိၣ်ဂဲၤဒီး ဖျါလၢပာ်လုၢ်ပာ်ပှ့ၤကညီဖိလုၢ်လၢ်ထူသနူ အတၢ်ဆဲးတၢ်လၤဒီးတၢ်အိၣ်မူအိၣ်ဂဲၤ, ခံထံၣ်တထံၣ် ဒ်သိး KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ် membership program အနီၣ်ဂံၢ်ခဲအါထီၣ်အဂီၢ်, သၢထံၣ်တထံၣ်န့ၣ်မ့ၢ်ဝဲ KIC ဆဲးအိၣ်ဆၢထၢၣ်ဆူညါကန့ၢ်အဂီၢ် ပကနုာ်လီၤပာ်ဖှိၣ်ဆီၣ်ထွဲမၤသကိးလၢ membership program အပူၤ, တၢ်ပြၢတၢ်ဂီၤအံၤတၢ်ကမၤအီၤလၢ online ပူၤဒီး တၢ်ကဃုထၢထီၣ်ဝဲခိၣ်ဖးနီၣ်ဂံၢ် 1, နီၣ်ဂံၢ် 2, နီၣ်ဂံၢ် 3 အံၤလၢ ဒိးသန့ၤထီၣ်အသးလၢ ပှၤဟ့ၣ်တၢ်ဖးလၢ Facebook like, love, care အဖီခိၣ်န့ၣ်လီၤ. ခိၣ်ဖးလၢတၢ်ပြၢတၢ်ဂီၤအဂီၢ်န့ၣ်မ့ၢ်ဝဲ ခိၣ်ဖးနီၣ်ဂံၢ် 1 န့ၣ် ကဘၣ်ဒိးန့ၢ် Facebook like, love, care အါအါကတၢၢ်ဒီး တၢ်ကဆီၣ်ထွဲမၤစၢၤအီၤလၢစ့ယိၤ 1 ကလးဘးဒီး ပှၤလၢဆီၣ်ထွဲမၤစၢၤတၢ်တခီန့ၣ် မ့ၢ်ဝဲ စီၤစဲ ဟဲလၢ USA တခီ. ခိၣ်ဖးနီၣ်ဂံၢ် 2 န့ၣ် ကဘၣ်ဒိးန့ၢ် Facebook like, love, care အါကတၢၢ်ခံဂၤတဂၤဒီး တၢ်ကဟ့ၣ်ဆီၣ်ထွဲမၤစၢၤအီၤလၢ စ့ယိၤ 7000 ဘးဒီး ပှၤလၢကဆီၣ်ထွဲမၤစၢၤတၢ်တခီန့ၣ် မ့ၢ်ဝဲ Irrawaddy Delta Karen, South Korea န့ၣ်လီၤ. ခိၣ်ဖးနီၣ်ဂံၢ် 3 န့ၣ် ကဘၣ်ဒိးန့ၢ်ဝဲဒၣ် Facebook like, love, care အါကတၢၢ်သၢဂၤတဂၤဒီး တၢ်ကဟ့ၣ်ဆီၣ်ထွဲမၤစၢၤအီၤလၢစ့ယိၤ 5000 ဘး, ဒီးပှၤလၢအဆီၣ်ထွဲမၤစၢၤတၢ်တခီန့ၣ် Karen Sweden Community န့ၣ်လီၤ. တၢ်ပြၢတၢ်ဂီၤမုၢ်နံၤမုၢ်သီတၢ်ဆၢကတီၢ်ဒီး တၢ်ဂီၤလၢပကဘၣ်ဆှၢထီၣ်အီၤဆူတၢ်ပြၢအဂီၢ်ခီန့ၣ် တၢ်ပြၢမုၢ်နံၤမုၢ်သီ ဖဲလါအီကူးအသီ 30 တုၤလၢလါစဲးပထ့ဘၢၣ် သီ 20 န့ၣ်လီၤ. ကဘၣ်ဆှၢထီၣ်စ့ၢ်ကီးဝဲဒၣ် တၢ်ဂီၤတဘ့ၣ် ဃုာ်ဒီးမံၤ, ဃုာ်ဒီးအိၣ်တၢ်ဆိးတၢ်လီၢ်ဝ့ၢ်မံၤသ့ၣ်တဖၣ်ဆူ Karen Information Center, KIC Facebook Messenger သ့ဝဲအသိး ဆှၢလၢ email ပူၤစ့ၢ်ကီးသ့ဝဲဒၣ်စ့ၢ်ကီးန့ၣ်လီၤ. တၢ်ကဃုထၢထီၣ်က့ၤပှၤဒိးန့ၢ်ခိၣ်ဖးတဖၣ်အံၤဖဲ လါစဲးပထ့ဘၢၣ်အသီ 20 ဟါခီဒီး တၢ်ကဒုးသ့ၣ်ညါလီၤကဒါက့ၤဝဲန့ၣ်လီၤ. တၢ်ပြၢတၢ်သိၣ်တၢ်သီတဖၣ်န့ၣ်မ့ၢ်ဝဲဒၣ် တၢတထံၣ် ကဘၣ်ကူၣ်သ့စ့ကၤကညီ, မ့တမ့ၢ် ကဘၣ်မ့ၢ်တၢ်ဂီၤလၢအပာ်ဖျါထီၣ် ကညီလုၢ်လၢ်ထူသနူတၢ်ဆဲးတၢ်လၤ, ခံထံၣ်တထံၣ် တၢ်ဂီၤအံၤကဘၣ်မ့ၢ်တၢ်ဂီၤလၢအနုာ်လီၤပြၢတ့ၢ်တၢ်တအိၣ်နီတဘျီဒံးဘၣ်, သၢထံၣ်တထံၣ် ကဘၣ်မ့ၢ်တၢ်ဂီၤလၢအဖျါကဘၣ်စဲး အကံၢ်အစီကဘၣ်ဂ့ၤ, လွံၢ်ထံၣ်တထံၣ် တၢ်ဂီၤအံၤပှၤကိးကလုာ်ဒဲး ပှၤနီၢ်ဒိၣ်နီၢ်ဆံး နုာ်လီၤပြၢသ့ခဲလၢာ်လီၤ. ယဲၢ်ထံၣ်တထံၣ် ပှၤလၢအနုာ်လီၤပြၢတၢ်တဖၣ်န့ၣ် တၢ်ကထၢနုာ်ကလီအီၤလၢ KIC member ပူၤ 1 လါဂီၢ်လီၤ. ဃုထံၣ်တထံၣ် တၢ်နုာ်လီၤတၢ်ပြၢအဘူးအလဲခီန့ၣ် တၢ်ပာ်ပနီၣ်အီၤလၢ စ့ပယီၤ 1 ကလးကးဒီး မ့တမ့ၢ် စ့ယိၤ 100 ဘး, မ့တမ့ၢ် အမဲရကၤစ့ dollar 5 dollar န့ၣ်လီၤ. နွံထံၣ်တထံၣ် ခိၣ်ဖးသ့ၣ်တဖၣ်အံၤ KIC ကဃုထၢထီၣ်ဝဲဒီး တၢ်ကဟ့ၣ်လီၤဝဲခိၣ်ဖးအံၤဖဲ KIC နံၣ်ဆဲးဆၢပှဲၤထီၣ် 26 ဝီတဝီတၢ်ရဲၣ်တၢ်ကျဲၤအပူၤန့ၣ်လီၤ. ပကွဲမုာ်ဘၣ်သုကိးဂၤဒဲးလၢ သုကဟဲနုာ်လီၤပာ်ဖှိၣ်မၤသကိးတၢ်လၢ ပ KIC တၢ်ပြၢတၢ်ဂီၤအတၢ်ရဲၣ်တၢ်ကျဲၤတဘျီညါန့ၣ်လီၤ. တၢ်ဘျုးဒိၣ်မးလီၤ.